ဂီၤလၢအဂ့ၤကိးဂၤဒဲးလီၤ. တဂီၤညါအံၤန့ၣ် တချုးလၢပလဲၤဒံးလၢတၢ်စံၣ်တဲၤတဲလီၤဒီး မ့ၢ်ပတၢ်ဆၢဂ့ၤဆၢဝါလိာ်ပသး လၢကစၢ်ယ့ၣ်ၡူးခရံာ်အမံၤလီၤ. ပအိၣ်ဘၣ်လၢ တၢ်ဆၢကတီၢ် လၢပဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး, လၢပဘၣ်အိၣ်ဒီး တၢ်သူၣ်ပျံၤသးဖုးအဆၢကတီၢ်, ဘၣ်ဆၣ်ဒီးတနံၤညါအံၤန့ၣ် ကစၢ်ယွၤတလဲၤသဒၣ်ပှၤ, ကစၢ်ယွၤဟ့ၣ်ဒံးပှၤတၢ်အိၣ်မူအသါ, အဃိန့ၣ်ပဘၣ်စံးဘျုးကစၢ်ယွၤ, အဃိဒီးဆၢဂ့ၤဆၢဝါဘၣ်အံၤသကိး ဒီပုၢ်ဒီဝဲၢ်ပှၤစူၢ်က့ၤနာ်က့ၤတၢ်ကိးဂၤဒဲးလၢမုၢ်တဂီၤညါအံၤ, မ်သုဘၣ်အမုာ်ကိးဂၤဒဲး, မ်သုပှဲၤဒီးကစၢ်အတၢ်ဂံၢ်တၢ်ဘါ လၢတနံၤဘၣ်တနံၤ, ဒီးကစၢ်ယွၤအတၢ်စိတၢ်ကမီၤအံၤန့ၣ် ကအိၣ်ဒီးသု, လၢသုကမ့ၢ်ပှၤမၤနၢၤတၢ် လၢမုၢ်တနံၤအတၢ်လဲၤလၢကိးနၣ်ရံၣ်ဒဲး, အဝဲန့ၣ်မ့ၢ်တၢ်ဆၢဂ့ၤဆၢဝါ လၢကစၢ်ယ့ၣ်ၡူးခရံာ်အမံၤအပူၤန့ၣ်လီၤ. တဂီၤညါအံၤန့ၣ်န့ၣ် ယသးအိၣ် ဒုးသ့ၣ်ညါ ယနီၢ်ကစၢ်န့ၣ် ယဲယမ့ၢ်ပှၤကီၢ်ပတံၢ်နီၣ်မၠးဖိ ဒီးအခဲအံၤန့ၣ် ကစၢ်ယွၤအဘျုးအဖှိၣ်အဃိဒီး ဟဲမၤသကိးဘၣ်တၢ်ဒီးကီၢ်ဘျံး, ဒီးတၢ်အိၣ်ဖှိၣ်ခီန့ၣ်မ့ၢ်ဝဲဒၣ်ပ့ၢ်ဆါတၢ်အိၣ်ဖှိၣ် ဒီးအဝဲန့ၣ်ကစၢ်ဘျုးဖှိၣ်အဃိဒီး တုၤလၢတနံၤန့ၣ် ပမၤသကိးဘၣ်တၢ် ပှဲၤဒီးတၢ်ဂံၢ်တၢ်ဘါ တၢ်သူၣ်ခုသးခုလီၤ. ယမၤသကိးတၢ်လၢတၢ်အိၣ်ဖှိၣ်အံၤန့ၣ် စးထီၣ်လၢ 2013 တုၤလၢတနံၤညါအံၤ, ကစၢ်ဆိၣ်ဂ့ၤဆိၣ်ဝါဒုးကဲထီၣ်ပတၢ်မၤသ့ၣ်တဖၣ်, အဃိဒီး ပဘၣ်စံးဘျုးကစၢ်ယွၤလီၤ. ဒီးယအိၣ်ဒီးယဟံၣ်ဖိဃီဖိလီၤ. အဃိဒီး အိၣ်ဒီးဖိမုၣ်တဂၤ, ဖိခွါဖိတဂၤ, 7 နံၣ်ဘျဲၣ်တဂၤဒီး 1 နံၣ်ဘျဲၣ်တဂၤ, ယွၤဆိၣ်ဂ့ၤဆိၣ်ဝါပှၤ, အဃိဒီး မ့ၢ်တၢ်သးခုလီၤ. အဃိဒီးတနံၤညါန့ၣ် ယစံးဘျုးကစၢ်ယွၤ, ပှၤတၢတဂၤန့ၣ်မ့ၢ်ယတံၤသကိးသရၣ်ဒိၣ်အဲၣ်လီၤလၢ်လီၤ. ပှၤတသးပ့ၤနီၣ်ယၤဘၣ်, လၢညါခါန့ၣ် ပအိၣ်လၢကၠိ သူၣ်တၢ်ဆၢသကိးတၢ်, အခဲန့ၣ်ပအိၣ်လီၤဖးလၢကစၢ်တၢ်ဖံးတၢ်မၤ, အဝဲဒၣ် 60%, အဃိဒီးယဘၣ်စံးဘျုးအီၤဒိၣ်နီၢ်မးန့ၣ်လီၤ. အဃိဒီး ကစၢ်ဘျုးဖှိၣ်တဂီၤညါအံၤန့ၣ်န့ၣ် သးခုလီၤ. အဝဲန့ၣ်န့ၣ် အဃိန့ၣ် ဆၢဂ့ၤဆၢဝါဘၣ်က့ၤပှၤကမျၢၢ်ကိးဂၤဒဲးလၢမုၢ်ဂီၤနၣ်ရံၣ်အံၤ, ယွၤကလုၢ်ကထါလၢပကမၤလိအီၤ, ကမ့ၢ်ဝဲဒၣ်သးတၢ်အီၣ်လၢပဂီၢ်, ဒီးကကဲထီၣ်ဝဲဒၣ်သးခီၣ်တဃာ်လၢပကအိၣ်မူလၢတနံၤဘၣ်တနံၤအဂီၢ်န့ၣ်, မ့ၢ်တၢ်ကတိၤလၢညါစ့ၢ်ကီးန့ၣ်လီၤ. အဃိဒီးတၢ်ဂ့ၢ်လၢပကဆိကမိၣ်ခီန့ၣ်မ့ၢ်ဝဲဒၣ်တၢ်ဂ့ၤတၢ်ဝါ, တၢ်ဂ့ၤတၢ်ဝါန့ၣ်ဟဲဒၣ်လၢကစၢ်ယွၤလီၤ. တၢ်ဂ့ၤတၢ်ဝါန့ၣ်ဟဲဒၣ်လၢကစၢ်ယွၤလီၤ. ဖဲန့ၣ်န့ၣ် ပကွၢ်က့ၤလံာ်ယၤကိာ်, လံာ်ယၤကိာ်ဆၢဒိၣ် 1 အံၤန့ၣ်န့ၣ် ပကထံၣ်ဘၣ် လံာ်စီဆှံဖိတဆၢ လၢပမ့ၢ်ကပှၤပၢၤလီၢ်ဆ့ၣ်နီၤ ပပုၢ်သရၣ်ဟ့ၣ်သါဖးဖျါထီၣ်န့ၣ်, အဝဲန့ၣ်န့ၣ် ဆၢဒိၣ် 1 အဆၢဖိ 17 န့ၣ်, ကယဲၢ်တၢ်ဂ့ၤတၢ်ဝါဒီးကယဲၢ်တၢ်ဟ့ၣ်လၢအပှဲၤတမံၤလၢ်လၢ်န့ၣ်, ဟဲလၢတၢ်လၤတၢ်ကပီၤ လၢပၢ်လၢထးန့ၣ်လီၤ. တၢ်ကဒံကဒါမ့ၢ်ဂ့ၤ, တၢ်ဃၣ်က့ၤမ့ၢ်ဂ့ၤ, တအိၣ်ဘၣ်ဒီးအီၤဘၣ်. ဖဲအသးဒၣ်ဝဲ, အဝဲဒၣ်ထီၣ်ဖိပှၤလၢတၢ်မ့ၢ်တၢ်တီအကလုၢ်, ဒ်သိးပကကဲထီၣ်အတၢ်တ့တဖၣ်အတၤသၣ်ဆိကလုာ်န့ၣ်လီၤ. အဝဲအံၤန့ၣ်န့ၣ် ပဘၣ်သ့ၣ်ညါလၢမနုၤလဲၣ်. လံာ်စီဆှံတတီၤညါအံၤန့ၣ် ကတိၤတၢ်ဒီးပှၤလၢ တၢ်ဂ့ၤတၢ်ဝါ, တၢ်ဂ့ၤတၢ်ဝါခဲလၢာ်ခဲဆ့န့ၣ် အိၣ်ဒၣ်ဒီးကစၢ်ယွၤလီၤ. ပမ့ၢ်ကွၢ်က့ၤလၢလံာ်ခံပ့းတရူး အဆၢဒိၣ် 1 အပူၤန့ၣ် ပကထံၣ်ဘၣ်လၢ ကစၢ်ယွၤန့ၣ်ကိးက့ၤပှၤလၢ အတၢ်ဂ့ၤတၢ်ဝါဒၣ်ဝဲ, အလၤအကပီၤဒၣ်ဝဲ, တၢ်စိတၢ်ကမီၤဒၣ်ဝဲ, ဒီးအိၣ်ဒီးဝဲဒၣ်အတၢ်ကူၣ်ပာ်ဖးဒိၣ်, အဝဲန့ၣ်န့ၣ် အတၢ်ကိးအဒိၣ်အမုၢ်, အတၢ်တိာ်ပာ်အဒိၣ်အမုၢ် လၢပကမ့ၢ်တၢ်မနုၤတဖၣ်လဲၣ်န့ၣ်လီၤ. အဃိဒီးတနံၤညါအံၤန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပဘၣ်သးခု, ယဲယသးခုဒိၣ်မး, ပှၤတနီၤနီၤန့ၣ် အိၣ်မူလၢဟီၣ်ခိၣ်ချၢတမုာ်, ယဲယအိၣ်မူမုာ်, ဘၣ်မနုၤဟီၣ်ခိၣ်ဝဲကစၢ်ယွၤတ့လီၤန့ၢ်ပှၤဒီး ကစၢ်ယွၤတ့လီၤန့ၢ်ပှၤလၢပကအိၣ်မူအဃိန့ၣ်, ယဲတနံၤတနံၤန့ၣ် ယသးခု, ယကွၢ်ကစၢ်ယွၤတၢ်ဘၣ်တ့သ့ၣ်တဖၣ်, ယတၢ်သးခုတၢ်သိၣ်မံသးမုာ်, ယတၢ်သးဆၢန့ၣ် မ့ၢ်တၢ်ဃူအီၣ်ဒံးဃူအီၣ်ညၣ်, တၢ်လိာ်ခိၣ်လိာ်ကွဲ, ယသးခုအဃိန့ၣ် ယဃ့ဘါထုကဖၣ်ကစၢ်ယွၤ, တဘျီတဘျီန့ၣ်, ကစၢ်ယွၤဧၢ, ယအိၣ်မူလၢဟီၣ်ခိၣ်ချၢမုာ်လီၤ. မ့ၢ်ဘၣ်နသးန့ၣ် ဒုးအိၣ်မူယၤနံၣ် 100, ယကမၤနတၢ်မၤအနံၣ် 60, ဘၣ်မနုၤအဃိလဲၣ်န့ၣ် ပဝဲပသးအိၣ်, ယဲယသးအိၣ် 35 နံၣ်ဘၣ်ဒီး ယနုာ်လီၤဘၣ်ဆူ တၢ်အိၣ်ဖှိၣ်တၢ်ဖံးတၢ်မၤ, အဝဲန့ၣ်န့ၣ် အဃိန့ၣ် ယဃ့ဘါထုကဖၣ်ဒ်န့ၣ်, တၢ်လၢယအဲၣ်ဒိးတဲန့ၣ်တနံၤညါအံၤန့ၣ်န့ၣ်မး ကစၢ်ယွၤအတၢ်ဂ့ၤတၢ်ဝါအိၣ်ဒီးပှၤ, အဃိဒီးဖဲပအိၣ်အလီၢ်, ဖဲပမၤတမံၤလၢ်လၢ်န့ၣ် မ့မ့ၢ်လၢကစၢ်ယွၤအလၤကပီၤအဂီၢ်အဃိန့ၣ်မး အဝဲန့ၣ်မ့ၢ်တၢ်သးခုလီၤ. ပသးခုဝဲဒၣ်, ဒီးပှၤတနီၤနီၤန့ၣ် ဆၢသံဆၢဟါမၢ် အိၣ်ဝဲဒၣ် လၢအတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိန့ၣ်လီၤ. ဒ်သိးတၢ်ဆၢကတီၢ်ခဲအံၤန့ၣ်န့ၣ်မး ထံၣ်ဘၣ်လၢပထံပကီၢ်န့ၣ် ပမ့ၢ်ဘၣ်တဲန့ၣ် တၢ်ပၢတၢ်ပြးန့ၣ် ပမ့ၢ်ဘၣ်တဲလၢ တၢ်ပၢတၢ်ပြးအဂ့ၢ်အကျိၤန့ၣ် ပနၢ်ပၢၢ်တထီၣ်ဘးခဲလၢာ်ဘၣ်. ဒ်န့ၣ်အသိး အိၣ်ဒီးတၢ်ဆူးတၢ်ဆါသ့ၣ်တဖၣ် ပှၤဘၣ်သံဘၣ်ဂီၢ် သးသမူဘၣ်ယူာ်ထီၣ်အါမး, ပှၤ လၢတၢ်သ့ၣ်တဖၣ်အံၤအဃိန့ၣ် ပှၤကအိၣ်ဒီးတၢ်သးတံာ်တာ် တၢ်ဘၣ်ယိၣ်ဘၣ်ဘီ, အဃိဒၣ်န့ၣ် ဖဲန့ၣ်ကစၢ်ခရံာ်တဲဒၣ်လၢသုဘၣ်ယိၣ်တၢ်အဃိန့ၣ် သုထုးထီဒီးသုယုၢ်တပျၢ်တသ့ဘၣ်. အဝဲန့ၣ်ပထုးထီပယုၢ်တပျၢ်တသ့ဘၣ်. အဃိန့ၣ် ပဘၣ်မၤမနုၤလဲၣ်. ယဲန့ၣ် တၢ်လၢ တနံၤဒီးတနံၤတၢ်လၢယမၤန့ၣ် ယဃ့ကစၢ်ယွၤ, ကစၢ်ယွၤဧၢ, ပထံပကီၢ်လၢအပှဲၤဒီး တၢ်တဘၣ်လီၢ်ဘၣ်စး, ထံဂုၤကီၢ်ဂၤလၢပနၢ်တပၢၢ်အီၤ, ဒီးတၢ်ဆူးတၢ်ဆါအဂ့ၢ်လၢပထံၣ်န့ၢ်အီၤတသ့ဒီးဟဲဘၣ်ပှၤသ့ၣ်တဖၣ်အံၤ, လၢတနံၤဂီၢ်တၢ်အိၣ်မူအဂီၢ်န့ၣ် ပကအိၣ်မူဘၣ်အီၤဒ်လဲၣ်, သိၣ်လိယၤ, ဒုးကူၣ်သ့ပှၤလၢပကအိၣ်မူလၢတနံၤဂီၢ်လၢကိးနၣ်ရံၣ်. အဃိန့ၣ်န့ၣ် ပဘၣ်ဘါထုကဖၣ်ဒ်န့ၣ်, အဃိန့ၣ်ဘါထုကဖၣ်, လံာ်စီဆှံသိၣ်လိပှၤလၢတနံၤန့ၣ် ပကဘၣ်ဘါထုကဖၣ်ဃ့သကွံာ်ကညးကစၢ်ယွၤလၢအဝဲဒၣ်ကမၤစီဆှံမၤကဆှီပှၤ. ပမ့ၢ်ကွၢ်က့ၤလၢလံာ်ယၡါယၤအဆၢဒိၣ် 1 အပူၤန့ၣ် ပကထံၣ်ဘၣ်, အဝဲန့ၣ်န့ၣ် ပကဘၣ်ဃ့လၢကစၢ်ယွၤကမၤစီဆှံမၤကဆှီပှၤ. ဘၣ်မနုၤအဃိလဲၣ်, တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် မ့ၢ်တၢ်ဟဲလၢကလံၤကျါလီၤ. ကိးနၣ်ရံၣ်ဒဲး, ကိးမုၢ်နံၤဒဲး, မ့တမ့ၢ်လၢကစၢ်ယွၤမၤကဆှီပှၤလၢအတၢ်စိတၢ်ကမီၤန့ၣ် တၢ်ဆူးတၢ်ဆါ ပတီၢ်ဆၢတန့ၢ်. အဃိန့ၣ်န့ၣ် ပဘၣ်ဃ့, ကစၢ်ယွၤဧၢ, မၤစီဆှံယၤ, မၤကဆှီယၤ လၢတၢ်အၢသ့ၣ်တဖၣ်, မၤဂ့ၤယၤလၢနဘျုးနဖှိၣ်. အဃိဒီး ပထံၣ်လၢတနံၤဘၣ်တနံၤ ပတၢ်အိၣ်မူန့ၣ်တမ့ၢ်လၢပဃိလၢၤဘၣ်. မ့ၢ်ဒၣ်လၢကစၢ်ယွၤအဃိ, ဒီးလၢယွၤအတၢ်ဂ့ၤတၢ်ဝါအဃိန့ၣ်လီၤ. အဃိဒီးဖဲဒ်န့ၣ် ပကထံၣ်ဘၣ်လၢ တၢ်ဂ့ၤတၢ်ဝါန့ၣ် အလၢပှဲၤတမံၤလၢ်လၢ်န့ၣ် ဟဲလၢတၢ်ကပီၤအပၢ်လၢထးန့ၣ်, တၢ်လၢယအဲၣ်ဒိးတဲန့ၣ်တနံၤညါအံၤန့ၣ်န့ၣ် ပှၤလၢအဘၣ်ဃးဒီးကစၢ်ယ့ၣ်ၡူးခရံာ်ကိးဂၤဒဲးန့ၣ် န့ၢ်သါဘၣ်တၢ်ဂ့ၤတၢ်ဝါအခွဲးအယာ် ဒီးပှၤလၢအပာ်လုၢ်ပာ်ပှ့ၤဒီး ဟံးဃာ်ဝဲဒၣ်သ့ၣ်တဖၣ် ကမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအဂီၢ် တုၤဆူတၢ်အိၣ်မူဟဲခိၣ်တဖၣ်စ့ၢ်ကီး. အဃိဒီးတနံၤညါအံၤန့ၣ်န့ၣ် ယသးအိၣ်ဆိကမိၣ်တၢ်ဘၣ်ဃးဒီး ပှၤခရံာ်ဖိလၢမုၢ်မဆါတနံၤပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကနၢ်ပၢၢ် ပာ်လုၢ်ပာ်ပှ့ၤက့ၤတၢ်ဂ့ၤတၢ်ဝါလၢ ကစၢ်ယွၤဟ့ၣ်ပှၤခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိန့ၣ်, တၢ်လၢ ကစၢ်ယွၤဟ့ၣ်ပှၤတၢ်ဂ့ၤတၢ်ဝါသ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်ဒိၣ်မး လၢပတဲအလုၢ်အပှ့ၤတဘၣ်, လၢပကတဲပကထိၣ်သတြီၤဒီးတၢ်အုၣ်တၢ်န့ၣ် ပထိၣ်သတြီၤတဘၣ်. အဃိဒီးတနံၤညါအံၤန့ၣ်န့ၣ် တၢ်ဂ့ၤတၢ်ဝါဝဲန့ၣ် ပဘၣ်ပၢဃာ် ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် ကစၢ်ယွၤအတၢ်ဂ့ၤတၢ်ဝါန့ၣ်ဟဲတုၤအိၣ်ပှၤ ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် ကစၢ်ယွၤအတၢ်စိတၢ်ကမီၤန့ၣ်ဟဲတုၤအိၣ်ပှၤ, ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ်န့ၣ် ကစၢ်ယွၤအတၢ်စီတၢ်ဆှံန့ၣ်ဟဲတုၤအိၣ်ပှၤ. ပမ့ၢ်ကွၢ်က့ၤလၢစီၤပီလူးအတၢ်သိၣ်တၢ်သီသ့ၣ်တဖၣ်အဃိန့ၣ် ပကထံၣ်ဘၣ်လၢ ပဘၣ်တၢ်ပာ်တီပာ်လိၤပှၤ justify ပဘၣ်တၢ်ပာ်တီပာ်လိၤပှၤ, အဝဲန့ၣ်န့ၣ် လၢကစၢ်ယ့ၣ်ၡူးခရံာ်အဃိ ဘၣ်မနုၤဃိလဲၣ် လံာ်ရိမ့ၤအံၤန့ၣ် ဃုန့ၢ်တဲဒၣ် ပှၤမၤတၢ်ဒဲးဘးအဃိန့ၣ် တချုးန့ၢ်ဘၣ်ယွၤလၤကပီၤဘၣ်. အဝဲစီၤပီလူးတဲ. အဃိန့ၣ် တနံၤညါအံၤဒ်န့ၣ် ပတၢ်အိၣ်မူအိၣ်ဂဲၤလၢတနံၤဘၣ်တနံၤန့ၣ် တမ့ၢ်လၢပဃိလၢၤဘၣ်. တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်. တမ့ၢ်လၢပတၢ်ကျဲးစၢးအဃိဘၣ်. မ့ၢ်ဒၣ်လၢယွၤအတၢ်ဂ့ၤတၢ်ဝါဒၣ်ဝဲအိၣ်ဒီးပှၤအဃိန့ၣ်. အဃိန့ၣ် တၢ်ဂ့ၤတၢ်ဝါန့ၣ်တဲဒၣ်လၢ ဟဲလီၤလၢတၢ်ကပီၤလၢပၢ်လၢထး, တၢ်ကဒံကဒါမ့ၢ်ဂ့ၤ တၢ်ဃၣ်က့ၤကဒုမ့ၢ်ဂ့ၤန့ၣ် တအိၣ်ဘၣ်ဒီး တၢ်လၢကစၢ်ယွၤန့ၣ်. အဃိဒီး အဝဲဒၣ်ဟ့ၣ်ပှၤဝံၤလံအဃိန့ၣ် တဟ့ၣ်က့ၤဝဲလၢၤ, တမၤဟါမၢ်ဝဲလၢၤ. ဘၣ်မနုၤအဃိလဲၣ်, အဝဲဒၣ်ဟ့ၣ်ပှၤဝံၤန့ၣ်န့ၣ် ဒ်သိးဒီး ပကမ့ၢ်တၢ်တမံၤဃီဒီး လၢပဒိးန့ၢ်ဘၣ်တၢ်ဂ့ၤတၢ်ဝါဝဲအဃိန့ၣ်န့ၣ် ကစၢ်ယွၤန့ၣ် တဟ့ၣ်က့ၤဝဲလၢၤ, တမၤဟးဂီၤဝဲဘၣ်. မ့ၢ်လၢအဝဲဒၣ်အတၢ်ကိးပှၤဝဲန့ၣ် အိၣ်ဒီးတၢ်ဒိၣ်အမုၢ်, အဝဲန့ၣ်တၢ်ဒိၣ်အမုၢ်အဃိလီၤ. အဃိဒီးအဝဲန့ၣ် တနံၤညါအံၤန့ၣ်န့ၣ် ပကမၤလိတၢ်ဂ့ၢ်ဖုၣ်ကိာ်ဖိ တခါဘၣ်တခါလၢအိၣ်လၢလံာ်ယၤကိာ် ဆၢဒိၣ် 1 ဝဲပူၤန့ၣ်, ဖဲအံၤန့ၣ်န့ၣ် ပှၤကွဲးဒၣ်ဒ်န့ၣ် ပထံၣ်ဘၣ်လၢမ့ၢ်ဒၣ် ကစၢ်ယ့ၣ်ၡူးခရံာ်ဒီပုၢ်ဝဲၢ် စီၤယၤကိာ်လီၤ. အဝဲဒၣ်မ့ၢ်ဝ့ၢ်ယရူၤၡလ့ၣ်အတၢ်အိၣ်ဖှိၣ်တဂၤ အတၢ်အိၣ်ဖှိၣ်သရၣ်, ဒီးတၢ်ကွဲးအတၢ်ပညိၣ်ဃီန့ၣ်န့ၣ် ဆူပှၤယူဒၤဖိလၢအအိၣ်လီၤပြံလီၤပြါ လၢရိမ့ၤအထံကီၢ်တဖၣ်န့ၣ်လီၤ. ဖဲအံၤန့ၣ်န့ၣ် ကွဲးဝဲဆူပှၤယူဒၤဖိလၢအလီၤပြံလီၤပြါသ့ၣ်တဖၣ်ဒီး အတၢ်ပညိၣ်ဃီန့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါက့ၤပှၤလီၤပြံလီၤပြါသ့ၣ်တဖၣ် လၢတၢ်ကွၢ်ဆၢၣ်မဲာ် တၢ်နးတၢ်ဖှီၣ်, ဒ်သိးဒီးအဝဲသ့ၣ်ကအိၣ်မူလၢတၢ်နာ်, ဒ်သိးဒီးအဝဲသ့ၣ်ကဒိးတုၤခိၣ်ပှဲၤလၢတၢ်နာ်, ဒီးအဝဲဒၣ်တဲဝဲဒၣ် ပမ့ၢ်မူလၢတၢ်နာ်ဒီး တၢ်ကီတၢ်ခဲလၢပကွၢ်ဆၢၣ်မဲာ်တဖၣ်န့ၣ် ပကမၤနၢၤအီၤလီၤ. အဃိဒီးတနံၤညါအံၤန့ၣ်န့ၣ် တၢ်စူၢ်တၢ်နာ် မ့ၢ်တၢ်လၢအကါဒိၣ်ဝဲ, တၢ်နာ်ဒီးတၢ်စူၢ်တၢ်နာ်န့ၣ် တဒ်သိး, အဃိဒီး အဝဲန့ၣ်တၢ်စူၢ်တၢ်နာ် obedience and faith. အဃိဒီးအဝဲန့ၣ်န့ၣ် ပကဲထီၣ်ဝဲဒၣ် ပှၤစူၢ်က့ၤနာ်က့ၤတၢ်, အဝဲန့ၣ်မ့ၢ်တၢ်လၢအကါဒိၣ်, ဖဲန့ၣ်န့ၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်န့ၣ် တနံၤညါအံၤန့ၣ် ပမ့ၢ်တဂၢၢ်ကျၢၤ တၢ်စူၢ်တၢ်နာ်မ့ၢ်တအိၣ်ဒီးပှၤအဃိန့ၣ် ပအိၣ်လီၤတဲာ်ကွံာ်လၢ မုၢ်မဆါတနံၤညါအတၢ်ကွၢ်ဆၢၣ်မဲာ်သ့ၣ်တဖၣ်တဲဝဲဒၣ်လီၤ. ပမ့ၢ်ကွၢ်က့ၤန့ၣ် စီၤပ့းတရူးတဲဒၣ် ပကဘၣ်ဒီဒၣ်ပသး လၢဟီၣ်ခိၣ်လၢအပှဲၤဒီးတၢ်လံၣ်တၢ်လီ, တၢ်တဂ့ၤတဝါ, တၢ်ဘၣ်အၢဘၣ်သီသ့ၣ်တဖၣ်အပူၤန့ၣ်ဒ်လဲၣ်. သ့ဒၣ်ထဲလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီးတနံၤညါအံၤန့ၣ်န့ၣ် လံာ်စီဆှံအတၢ်ဘၣ်ထွဲအံၤန့ၣ်န့ၣ် ပသ့ၣ်ညါလၢ တၢ်ဂ့ၤတၢ်ဝါအံၤန့ၣ်န့ၣ် မ့ၢ်ဒၣ်တၢ်ဟဲလၢကစၢ်ယွၤန့ၣ်လီၤ. တၢ်တမံၤန့ၣ် ကစၢ်ယွၤအတၢ်ကူၣ်သ့လီၤ. The wisdom of God, the wisdom of God, ကစၢ်ယွၤအတၢ်ကူၣ်သ့. အဃိန့ၣ် တနံၤညါအံၤန့ၣ်န့ၣ် ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဂၤဒဲး လၢအိၣ်ဃူအိၣ်ဖိးလၢတၢ်နာ်ကစၢ်ယ့ၣ်ၡူးခရံာ်ကိးဂၤဒဲး, မုၢ်တနံၤအတၢ်အိၣ်မူန့ၣ် ယွၤအတၢ်ကူၣ်သ့အိၣ်ဒီးအီၤလီၤ. မုၢ်တနံၤတၢ်အိၣ်မူန့ၣ် ယွၤအတၢ်ကူၣ်သ့အိၣ်ဒီးအီၤန့ၣ်လီၤ. အဃိဒီး ဖဲပအိၣ်ဒီးတၢ်ကွၢ်ဆၢၣ်မဲာ်အခါန့ၣ် ပလိၣ်ဘၣ်ကစၢ်ယွၤတၢ်ကူၣ်သ့လီၤ. ဘၣ်မနုၤအဃိလဲၣ်, မုၢ်တနံၤအတၢ်လဲၤန့ၣ် လၢပကဒီဒၣ်ပသးအဂီၢ်န့ၣ် ယွၤအတၢ်ကူၣ်သ့န့ၣ် မ့ၢ်တၢ်လၢအကါဒိၣ်လၢပဂီၢ်. အဃိဒီးကစၢ်ယွၤအတၢ်ကူၣ်သ့ ပှၤလၢအိၣ်ဒီးယွၤအတၢ်ကူၣ်သ့သ့ၣ်တဖၣ်န့ၣ် မ့ၢ်ပှၤလၢအကူၣ်ထီၣ်တၢ်အဂ့ၤ, မ့ၢ်ပှၤလၢအကျဲးစၢးမၤထီၣ်မၤထီတၢ်, မ့ၢ်ပှၤလၢအကျဲးစၢးမၤဂုၤထီၣ်ပသီထီၣ်တၢ်သ့ၣ်တဖၣ်, ဟးဆှဲးတၢ်လီၤပှီၢ်အကျဲ, ဟးဆှဲးတၢ်လီၤဖးအကျဲ, တဃုအဘျုးဘၣ်, တဃုအဘျုးဒၣ်ဝဲဘၣ်. ပှၤလၢအိၣ်ဒီးယွၤအတၢ်ကူၣ်သ့သ့ၣ်တဖၣ် အဝဲန့ၣ်, ဒီးအဂၤတမံၤန့ၣ် ဟးဆှဲးတၢ်မၤဘၣ်ဒိပှၤအတူၢ်အသ့ၣ်လၤကပီၤသ့ၣ်တဖၣ်, ဟးဆှဲးတၢ်မၤလီၤနံၤလီၤဘဲကွံာ်တၢ်အိၣ်ဖှိၣ်အတူၢ်အသ့ၣ်လၤကပီၤသ့ၣ်တဖၣ်, အဝဲပှၤလၢအိၣ်ဒီးတၢ်ကူၣ်သ့, ယွၤအတၢ်ကူၣ်သ့တဂၤအတၢ်အိၣ်မူန့ၣ်လီၤ. အဃိဒီးတနံၤညါအံၤန့ၣ် ပဝဲဒၣ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲး, ပမ့မ့ၢ်ပှၤလၢ အနာ်ကစၢ်ယ့ၣ်ၡူးခရံာ်ဒီး အဲၣ်ကစၢ်ယ့ၣ်ၡူးခရံာ်ဒီး အိၣ်ဒီးယွၤအတၢ်ကူၣ်သ့ဒ်သိးန့ၣ် ပမ့ၢ်ဘၣ်တဲန့ၣ် တလိၣ်ပစံၣ်တဲၤတဲလီၤတၢ်အါဘၣ်, တလိၣ်ပသိၣ်လိလံာ်စီဆှံအါအါဘၣ်. ပှၤမ့ၢ်သ့ၣ်ညါလီၤပှၤအမူဒါဒီး ပှၤမ့ၢ်အိၣ်ဒီးတၢ်စူၢ်တၢ်နာ်, တၢ်စူၢ်တၢ်နာ်စံးန့ၣ် နာ်ကစၢ်ယ့ၣ်ၡူးခရံာ်ဒီးမူထွဲမၤထွဲ တၢ်အကလုၢ်. အဃိန့ၣ်တနံၤညါအံၤန့ၣ်န့ၣ် ပှၤကိးဂၤဒဲးန့ၣ် မ့ၢ်ပှၤလၢအအိၣ်ဒီးယွၤအတၢ်ကူၣ်သ့ဧါ. ပှၤကိးဂၤဒဲးန့ၣ် မ့ၢ်ပှၤလၢအတအိၣ်ဒီးယွၤအတၢ်ကူၣ်သ့ဧါ. အဝဲန့ၣ်မ့ၢ်တၢ်ဆိကမိၣ်လၢပပျၢၤဆိကမိၣ်က့ၤအီၤလၢမုၢ်မဆါတနံၤညါ ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပဝဲဒၣ်ပှၤစူၢ်က့ၤနာ်က့ၤတၢ်လၢမုၢ်မဆါတနံၤညါအံၤ, တၢ်အိၣ်ဖှိၣ်သရၣ်ဘၣ်ဟီသရၣ်, တၢ်အိၣ်ဖှိၣ်သရၣ်ဘၣ်ဃ့တၢ်မၤမူ အဝဲန့ၣ်န့ၣ်အိၣ်, တၢ်အိၣ်ဖှိၣ်ဖိတနီၤနီၤန့ၣ် ထဲ နဟီန့ၢ်အီၤသရၣ် နဃ့အီၤတၢ်မၤဘူၣ်ဒၣ်လဲာ်, တကနၣ်ဘၣ်. ဘၣ်မနုၤဃိလဲၣ်, ပဝဲဒၣ်အိၣ်ဒီးတၢ်နာ်တခါ တၢ်စူၢ်ကပာ်, ပတနံၤညါအံၤန့ၣ်န့ၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် အိၣ်ဒီးယွၤအတၢ်ကူၣ်သ့လီၤန့ၣ်, ပှၤလၢအိၣ်ဒီးယွၤအတၢ်ကူၣ်သ့သ့ၣ်တဖၣ်အံၤခီ နၢ်ဟူတၢ်ကလုၢ်ဒီးမူထွဲမၤထွဲဝဲဒၣ် လၢတနံၤဘၣ်တနံၤအတၢ်အိၣ်မူန့ၣ် လဲၤတၢ်လၢယွၤအတၢ်ကူၣ်သ့အဃိန့ၣ်န့ၣ်, ပာ်လုၢ်ပာ်ပှ့ၤယွၤအတၢ်ဟ့ၣ်တၢ်ကွၢ်, ယွၤအတၢ်အိၣ်ဖှိၣ်တၢ်မူဒါတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးစ့ၢ်ကီးန့ၣ် ပကထံၣ်ဘၣ်လၢ တၢ်လၢကစၢ်ယွၤအတၢ်ကူၣ်သ့န့ၣ် ထီဘိန့ၣ်ဟ့ၣ်ပှၤတၢ်စံးဆၢလီၤ. ကစၢ်ယွၤအတၢ်ကူၣ်သ့န့ၣ် ထီဘိန့ၣ်ဟ့ၣ်ပှၤတၢ်စံးဆၢလီၤ. ပကမၤဒ်လဲၣ်ပကူၣ်တဘၣ်. ပမ့ၢ်ကွၢ်က့ၤလၢလံာ်ခံကရံၣ်သူးအပူၤ, အဝဲ တၢ်မၤတံာ်တာ်ပှၤလၢတၢ်အါမံၤဘၣ်ဆၣ် တၢ်ဆီၣ်အံၤလီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ်န့ၣ် ပကူၣ်တဘၣ်. မ့မ့ၢ်ပတၢ်မနုၤတၢ်မၤ အဃိဒီးတနံၤညါအံၤန့ၣ်န့ၣ် ယွၤအတၢ်ကူၣ်သ့န့ၣ်ဟ့ၣ်ပှၤတၢ်စံးဆၢ, ဟ့ၣ်ပှၤတၢ်စံးဆၢ, ပကမၤဒ်လဲၣ်, အဝဲန့ၣ်န့ၣ်, အဃိဒီး မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးအီၤ လၢတနံၤဘၣ်တနံၤပတၢ်အိၣ်မူန့ၣ်လီၤ. ဒီးဖဲန့ၣ် ဖဲပအိၣ်ဒီးတၢ်နာ်ကစၢ်ယွၤ, တၢ်ကီတၢ်ခဲကကဲထီၣ်ဝဲဒၣ်တၢ်ဆိၣ်ဂ့ၤ, န့ၣ်န့ၣ် ပအိၣ်ဒီးတၢ်နာ်ကစၢ်ယွၤ, ပအိၣ်ဒီးယွၤအတၢ်ကူၣ်သ့အဃိန့ၣ်န့ၣ်, တၢ်လၢအဟဲလၢပအိၣ်လၢ ကဟဲမၤကီမၤခဲပှၤသ့ၣ်တဖၣ်န့ၣ် ကဲထီၣ်တၢ်ဆိၣ်ဂ့ၤ, ကဲထီၣ်တၢ်ဆိၣ်ဂ့ၤလီၤ. အဝဲန့ၣ်န့ၣ် ပမ့ၢ်ပာ်သူၣ်ပာ်သးန့ၣ် ပကထံၣ်ဘၣ်အီၤ တဘျီဘၣ်တဘျီပတၢ်အိၣ်မူန့ၣ်လီၤ. တဘျီန့ၣ် ယဲယအိၣ်တၢ်လီၢ်ဝဲန့ၣ်အိၣ်ဘူးဒီး သုးဖိသ့ၣ်တဖၣ် အသိးလီၤ. အဝဲသ့ၣ် ပှၤသုးဖိဟဲဟါမၢ်, ပှၤသုးဖိဟါမၢ်ဒီး ဟဲကွၢ်ဃုသံကွၢ်ဝဲဒၣ်လၢယအိၣ်, ဒီးယဲခီဒီးယတဲ, မ့ၢ်ယမ့ၢ်ထံၣ်ဒီးယကတဲဘၣ်သု ဒီး ယတထံၣ်နီတခီ, ဒီးတနံၤန့ၣ် အဝဲသ့ၣ်န့ၣ် အိၣ်ဒီးသုးဖိတၢ်မၤလိ, သုးဖိတၢ်မၤလိပျၢ် ဘီခီန့ၣ်န့ၣ် အသုးခိၣ်လၢအသိၣ်လိတၢ်န့ၣ် ကၠိခိၣ်, ဟဲဆူယအိၣ်ဒီးတဲဝဲဒၣ်, သရၣ်ဧၢ, အခဲအံၤယကၠိဖိလီၤန့ၣ် ကၠိသံလီၤအဃိန့ၣ် ယအဲၣ်ဒိးမၤစၢၤ, ကဘၣ်မၤန့ၢ်နၤတၢ်မနုၤလဲၣ်. ယတဲအီၤ, လၢယတၢ်ဘၣ်ကၠိကရၢၢ်, ယတၢ်ဘၣ်ကၠိကရၢၢ်န့ၣ်, တၢ်လုၢ်ဟံၣ်ကရၢၢ်ပူၤန့ၣ် ယကဘၣ်မၤစဲကစီတၢ် သန့်ရှင်း မ့ၢ်နီၤ, ဘၣ်ပဲာ်ဟူပဲာ်သံတၢ်, ဒီးအဝဲဒၣ်ဟဲကိးအသုးဖိတဝီန့ၣ်, ဟဲလၢပီၣ်တူ ဟဲလၢဃဲၤ, အဝဲသ့ၣ်ဟဲ, ဒီးမၤကစဲကစီဒ်တၢ်လုၢ်ဟံၣ်ကရၢၢ်, ဒီးဖဲန့ၣ်ယထံၣ်တၢ်မနုၤလဲၣ်န့ၣ် ဝဲဒၣ်အခီၣ်ထံးန့ၣ် ပာ်ယၤဒ်တၢ်တမံၤ, ဟဲဃုအပှၤသုးဖိဟါမၢ်လၢယတၢ်လုၢ်ဟံၣ်ကရၢၢ်ပူၤ, ဒီးဖဲန့ၣ်န့ၣ် ကစၢ်ယွၤဟ့ၣ်ယၤတၢ်သူၣ်ဝံၣ်သးကျါ ယကတိၤတၢ်ဒီးအီၤ, ဒီးဖဲန့ၣ်လၢခံန့ၣ်ဝဲဒၣ် ကဲထီၣ်ပှၤလၢဟဲမၤကစီထီၣ်ဒ်တၢ်လုၢ်ဟံၣ်ကရၢၢ်, တၢ်သ့ၣ်ထံဝၣ်ဘိလၢမၤတံာ်တာ်တၢ်သ့ၣ်, တၢ်ဝဲန့ၣ်မ့ၢ်တၢ်ဆိၣ်ဂ့ၤလီၤမး. အဃိလၢတနံၤညါအံၤန့ၣ် ပအိၣ်မူန့ၣ် ယွၤအတၢ်ကူၣ်သ့မ့ၢ်အိၣ်ဒီးပှၤန့ၣ် ပမ့ၢ်ပှၤလၢအမၤနၢၤတၢ်လၢမုၢ်တနံၤတၢ်န့ၣ်အပူၤစ့ၢ်ကီးန့ၣ် အဃိဒီး ပကဘၣ်မၤလီၤတံၢ်မနုၤလဲၣ်, ပကဘၣ်မၤလီၤတံၢ်ပသးဒီးပတၢ်နာ်ကစၢ်ယွၤ, ပမ့ၢ်အိၣ်လီၤဖးဒီးကစၢ်ယွၤအတၢ်, ကစၢ်ယွၤအတၢ်ကူၣ်သ့န့ၣ်ဒီး တၢ်ကီတၢ်ခဲန့ၣ် ကတုၤလီၤပမဲာ်ထံလီၤ. ပမ့ၢ်အိၣ်လီၤဖးဒီးကစၢ်ယွၤအတၢ်ကူၣ်သ့န့ၣ် တၢ်ကီတၢ်ခဲလၢတနံၤဘၣ်တနံၤလၢ ကဟဲတုၤအိၣ်ပှၤအံၤန့ၣ်န့ၣ် ကတုၤလီၤပမဲာ်ထံလီၤ. အဃိဒီး တၢ်လၢ process န့ၣ်အိၣ်ဒၣ်ကိးမုၢ်နံၤဒဲး, တဘၣ်ဆိကမိၣ်လၢပကွၢ်ဆၢၣ်မဲာ် တၢ်ကီတၢ်ခဲဝဲဝံၤအဃိန့ၣ် ခဲမုၢ်ဆ့ၣ်တအိၣ်လၢၤတမ့ၢ်ဘၣ်. တနံၤညါအံၤ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် မ့ၢ်ဝဲဒၣ် ခီတဃာ်တခါလၢ ခဲမုၢ်ဆ့ၣ်တနံၤ ပကကွၢ်ဆၢၣ်မဲာ်တၢ်ကီတၢ်ခဲအဂၤတမံၤအဂီၢ်, အဝဲန့ၣ်အဃိဒီး ပကဘၣ်အိၣ်ဒီး ပကတဲလဲၣ် တၢ်ဂံၢ်တၢ်ဘါ, ပကဘၣ်အိၣ်ဒီး တၢ်အိၣ်ဆူၣ်အိၣ်ချ့, ပကဘၣ်အိၣ်ဒီး တၢ်သူၣ်ပိၢ်သးဝး, ပှၤခရံာ်ဖိကိးဂၤဒဲးန့ၣ်န့ၣ် မ့ၢ်အိၣ်ဒီးယွၤအတၢ်ကူၣ်သ့အဃိန့ၣ် အိၣ်ဒီးတၢ်သူၣ်ပိၢ်သးဝး, တၢ်သူၣ်ဟူးသးဂဲၤ တၢ်သူၣ်ဆူၣ်သးဂဲၤတလီၤစၢ်ဒီးအီၤ, ထီဘိန့ၣ်ဃုထံၣ် ကျဲလၢကမၤထီၣ်မၤထီခရံာ်အတၢ်အိၣ်ဖှိၣ်လီၤ. အဃိဒီးတနံၤညါအံၤန့ၣ်န့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် မ်ပသုတကဲထီၣ်ပှၤလၢ အမၤဘၣ်ဒိက့ၤတၢ်အိၣ်ဖှိၣ်တၢ်မူထီၣ်ဂဲၤထီၣ်တဂ့ၤအဂီၢ်န့ၣ် ပကဘၣ်အိၣ်ဒီးယွၤအတၢ်ကူၣ်သ့လီၤ. ဒ်သိးပှၤမၤကစၢ်ယွၤတၢ်မၤအါဒၣ်တက့ၢ်စ့ၢ်ကီးန့ၣ် လီၤဘှံးလီၤတီၤ ဟးမုၢ်ဟါမၢ်ကွံာ်လၢအတၢ်ပညိၣ်အပူၤသ့ၣ်တဖၣ်အိၣ်အါမး, ပာ်ဖျါထီၣ်လံာ်စီဆှံကၠိ တနီၤနီၤန့ၣ် ဟါမၢ်ကွံာ်လၢအတၢ်ပညိၣ်အိၣ်အါမး လၢမနုၤအဃိလဲၣ်, တမၤန့ၢ်ယွၤအတၢ်ကူၣ်သ့ဘၣ်အဃိ, တၢ်သူၣ်ဆူၣ်သးဂဲၤဟါမၢ်ကွံာ်တဖံးတဝး လၢအတၢ်ဖံးတၢ်မၤအပူၤ, အဝဲအံၤန့ၣ်န့ၣ် ပထံၣ်ဘၣ်အိၣ်ဝဲဒၣ်အဃိန့ၣ်လီၤ. အဃိဒီးတနံၤညါအံၤန့ၣ်န့ၣ် ပကဘၣ်အိၣ်ဒီးယွၤအတၢ်ကူၣ်သ့, ပကဘၣ်ဃ့န့ၢ်ယွၤအတၢ်ကူၣ်သ့လၢပကအိၣ်မူလၢတနံၤဘၣ်တနံၤအဂီၢ်စ့ၢ်ကီးန့ၣ်လီၤ. တၢ်ဆူညါတဘီ, တၢ်ဆူညါတဘီန့ၣ်မ့ၢ်ဝဲဒၣ် မ်ကစၢ်ယွၤအတၢ်ဂ့ၤတၢ်ဝါလီၤ. အဝဲန့ၣ် ကစၢ်ယွၤအတၢ်ဂ့ၤတၢ်ဝါ the goodness of God, ကစၢ်ယွၤအတၢ်ဂ့ၤတၢ်ဝါ. ဖဲအံၤန့ၣ်န့ၣ် ဖဲပထံၣ်ကစၢ်ယွၤအတၢ်ဂ့ၤတၢ်ဝါလၢပဂီၢ် မ့ၢ်တၢ်လၢတၢ်ပှဲၤန့ၣ်ဒီး တၢ်လ့ပစီတဖၣ်န့ၣ် ကဟါမၢ်ကွံာ်ပပှၤလီၤ. တနံၤညါအံၤ ပှၤတနီၤနီၤန့ၣ် ကကအုကစွါဝဲဒၣ် လၢတၢ်လ့ပစီအိၣ်အါမး, တၢ်ကွၢ်ဆၢၣ်မဲာ်အိၣ်အါမးသ့ၣ်တဖၣ်အဃိလီၤ. ဘၣ်ဆၣ်ဒီး တနံၤညါအံၤန့ၣ်န့ၣ် ပမ့ၢ်ထံၣ်ဝဲဒၣ်ကစၢ်ယွၤအတၢ်ဂ့ၤတၢ်ဝါလၢပဂီၢ်န့ၣ်မ့ၢ်တၢ်လၢတၢ်ပှဲၤန့ၣ်, အဝဲန့ၣ်န့ၣ် တၢ်လ့ပစီလၢန့ၣ်န့ၣ် ပမၤနၢၤကွံာ် ပဒ်တဲတ့ၢ်လၢမုၢ်ကၢၢ်အသိးန့ၣ် ပအိၣ်မူလၢတနံၤဘၣ်တနံၤလၢဟီၣ်ခိၣ်ချၢဝဲန့ၣ်န့ၣ် ပမ့ၢ်ထံၣ်ဒၣ်လၢတၢ်ကီတၢ်ခဲအဃိန့ၣ် ယွၤအတၢ်ဂ့ၤတၢ်ဝါကဟါမၢ်ကွံာ်လၢပတၢ်ထံၣ် လၢပတၢ်အိၣ်မူ. ဘၣ်ဆၣ်ဒီးပမ့ၢ်ထံၣ်လၢဟီၣ်ခိၣ်ဝဲန့ၣ်မ့ၢ်ယွၤဟ့ၣ်ပှၤ ပကတဲလဲၣ် လၢပကအိၣ်မူအီၤ လၢပကမၤလိယွၤအတၢ်ဂ့ၤတၢ်ဝါန့ၣ် ပအိၣ်မူအီၤလၢတၢ်သူၣ်ခုသးခုန့ၣ် ပကထံၣ်ယွၤအတၢ်ဂ့ၤတၢ်ဝါလီၤ. အဃိဒီးတနံၤညါန့ၣ်န့ၣ် ဘယ်လိုပဲဖြစ်ဖြစ် ယတၢ်အိၣ်ဖှိၣ်ဖိအိၣ်တဂၤ အဝဲဒၣ်ဘၣ်ကလံၤ လဲၤအိၣ်တကိးတဘျီဃီန့ၣ်န့ၣ် အဝဲဒၣ်တဲသရၣ်ဧၢ တၢ်မိၣ်သံသးဘီ ယအဲၣ်ဒိးသံလီၤ. ဘၣ်မၤ အါ ယတဲဖံဧၢ တဘၣ်သံဒံး, ကစၢ်ယွၤအဆၢကတီၢ်တဒုးအိၣ်နၤဒံး. ယလဲၤအိၣ်တကိးဝဲန့ၣ် ပူၤကွံာ်တနံၣ် ဒီးတနံၣ်ညါအံၤလဲၤအိၣ်တကိးကဒါက့ၤ တဘျီဃီန့ၣ် ဝဲဒၣ်ထံၣ်ယၤ သူၣ်ခုသးခု, ဖဲယတဲအီၤဖံ နတဲ လၢပူၤကွံာ်တနံၣ်န့ၣ် နထံၣ်ယၤတဘျီန့ၣ်အဲၣ်ဒိးသံ, ဒီးခဲအံၤန့ၣ်အဲၣ်ဒိးသံဒံးဧါ, အါ သရၣ်ဧၢ, သံတဖျၢၣ်ဒံးဘၣ်, သံတဖျၢၣ်ဒံးဘၣ်, တအဲၣ်ဒိးသံဒံးဘၣ်, အိၣ်မူဘီမုၢ်ဘီဘၢဘၢန့ၣ်, အဝဲဒၣ်လၢကီၢ် ဒဝဲၢ်ဘျ့ၣ် အိၣ်မူဘီမုၢ်ဘီဘၢဘၢ, သံ, အဲၣ်ဒိးသံဒံးဘၣ်, ဘၣ်ဃိဒၣ် အဝဲထံၣ်ယွၤအတၢ်ဂ့ၤ အဝဲဒၣ်ကလံၤဘၣ်အီၤ လဲၤတၢ်က့ၤတၢ် မ့ၢ်တဘၣ်လီၤဘၣ်စး, သူၣ်ခုသးခု လဲၤအိၣ်တကိး, ကတိၤသကိးတၢ်ဒီး သူၣ်ဝံၣ်သးဆၢတၢ်ဘူၣ်ထီၣ်ဘါယွၤ. အဃိဒီးတနံၤညါအံၤန့ၣ်န့ၣ် ပမ့ၢ်ထံၣ်လၢ ကစၢ်ယွၤအတၢ်ဂ့ၤန့ၣ် မ့ၢ်တၢ်လၢတၢ်ပှဲၤလၢပဂီၢ်န့ၣ် ဟီၣ်ခိၣ်ချၢဝဲန့ၣ် ပတဆၢသံလၢၤ. အဃိန့ၣ် ယတဲတုၤလၢထးတိ ဟီၣ်ခိၣ်ဝဲန့ၣ် ကစၢ်ယွၤမ့ၢ်အဲၣ်ဒိးဒုးအိၣ်မူယၤတလးဝံၤအိၣ်မူလီၤ. ဘၣ်မနုၤအဃိလဲၣ်, ဘယ်လိုအကြောင်းကြောင့်ပဲဖြစ်ဖြစ် လၢတၢ်ဂ့ၢ်မနုၤဂ့ၤမနုၤဂ့ၤ ယကအိၣ်မူလီၤ. ဘၣ်မနုၤအဃိလဲၣ်, ပသ့ၣ်ညါ တၢ်မူလၢအိၣ်လၢပပူၤဝဲအခီၣ်ထံးခီၣ်ဘိန့ၣ် ဟဲဒၣ်လၢကစၢ်ယွၤ, ကစၢ်ယွၤအူန့ၢ်တၢ်မူလၢပနါဒ့, ဒီးပတၢ်မူဝဲန့ၣ် ကိးမုၢ်နံၤဒဲးန့ၣ် ဘၣ်ထွဲဒီးကစၢ်ယွၤလီၤ. ယတကိး ဖဲကစၢ်ယွၤဒုးအိၣ်မူပှၤန့ၣ် ပကအိၣ်မူ အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် တနံၤညါအံၤ ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကထံၣ်ဟီၣ်ခိၣ်ဒ်လဲၣ်. ဟီၣ်ခိၣ်လၢပအိၣ်မူလၢတနံၤညါအံၤန့ၣ် ပကထံၣ်အီၤဒ်လဲၣ်. ပမ့ၢ်ထံၣ်အီၤလၢယွၤအတၢ်ဂ့ၤတၢ်ဝါန့ၣ် မ့ၢ်တၢ်လၢတၢ်ပှဲၤလၢပဂီၢ်န့ၣ် တၢ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်သ့ၣ်တဖၣ်န့ၣ် ပမၤနၢၤကွံာ်လီၤ. အိၣ်တနံၤန့ၣ် ယတဲယဖိမုၣ်, ယတဲယမါ, တၢ်ဆၢကတီၢ်မၤအသးအဝဲအံၤန့ၣ် လၢပဂီၢ်န့ၣ် ဟီၣ်ခိၣ်တဘ့ၣ်လဲၤထီၣ်ဖးဒိၣ်ညါ, ဟီၣ်ခိၣ်လဲၤထီၣ်လၢပဂီၢ်, အခဲအံၤပကတိၤတၢ် တဂၤဒီးတဂၤ ပထံၣ်လိာ်ပသးလၢ line အဖီခိၣ်ဒ်န့ၣ်, ပဆိကမိၣ်လၢဟီၣ်ခိၣ်အံၣ်လီၤ. ဟီၣ်ခိၣ်န့ၣ်မ့ၢ်သဝီဖိလီၤ. ဘၣ်ဆၣ်ဒီး တၢ်ကတီၢ်ဝဲအံၤန့ၣ် ပမ့ၢ်ကွၢ်ထံက့ၤလီၤတံၢ်လီၤဆဲး, အိၣ်ဒီးတၢ်ဆူးတၢ်ဆါ, ထံဂ့ၢ်ကီၢ်ဂ့ၢ်တဘၣ်လီၢ်ဘၣ်စး, နတံၤသကိး, နဒူၣ်ဖိထၢဖိ, နဖံဖုညါတံၤ, အိၣ်တဆူၣ်တချ့သံဒၣ်လဲာ်, အိၣ်ဖဲနကပၤလီၤ နလဲၤတတုၤ, တၢ်ဂ့ၢ်ဒီးတဲအီၤန့ၣ် ဟီၣ်ခိၣ်လဲၤလီၤ. ဟီၣ်ခိၣ်လဲၤထီၣ်, တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်ဆူးတၢ်ဆါတဂၤ မၤယံၤထီၣ်ပဟီၣ်ခိၣ်, နထံၣ်လီၤနသးလၢ phone န့ၣ် တမ့ၢ်တၢ်နီၢ်နီၢ်, မ့ၢ်ဒၣ်ပဒိးန့ၢ်ဝဲဒၣ် audio တခါ, တၢ်ကလုၢ်တခါဒီးတၢ်အဂီၤတခါလီၤ. ဘၣ်ဆၣ်ဒီးလၢမဲာ်သကိးမဲာ်, လၢနကဟံးစုကွၢ်မဲာ်လိာ်နသး နကကတိၤတၢ် ဘူးဘူးတံၢ်တံၢ်န့ၣ် တန့ၢ်ဘၣ်. အဃိန့ၣ် ယၤတဂၤယတၢ်ထံၣ်, ယ perspective န့ၣ် တနံၤညါအံၤန့ၣ် ယထံၣ်လၢဟီၣ်ခိၣ်လဲၤလီၤ. အဃိန့ၣ် လၢတၢ်အံၤအဃိန့ၣ်န့ၣ် ယွၤအတၢ်ဂ့ၤတၢ်ဝါန့ၣ် ကဘၣ်အိၣ်ဒီး, ပကဘၣ်ထံၣ်လၢယွၤအတၢ်ဂ့ၤတၢ်ဝါန့ၣ်မ့ၢ်တၢ်လၢတၢ်ပှဲၤ. အဃိဒီးတနံၤညါန့ၣ် ကစၢ်ယွၤအတၢ်ဂ့ၤတၢ်ဝါအဃိန့ၣ် ဟီၣ်ခိၣ်မ့ၢ်လဲၤထီၣ်ဘၣ်ဆၣ်ဒီး ပထံၣ်လိာ်ပသးလၢယွၤကလုၢ်ကထါလၢ တၢ်ရဲၣ်တၢ်ကျဲၤဒ်သိးအံၤသ့ဝဲဒၣ်န့ၣ်လီၤ. အဃိဒီး ဖဲတၢ်လ့ပစီဟဲဘၣ်နၤန့ၣ် ဂံၢ်ထီၣ်ယွၤအတၢ်ဆိၣ်ဂ့ၤလၢအဘၣ်နၤတက့ၢ်. တနံၤညါန့ၣ် တၢ်လ့ပစီမ့ၢ်ဟဲဘၣ်နၤ, ဂံၢ်ထီၣ်ယွၤအတၢ်ဆိၣ်ဂ့ၤဆိၣ်ဝါလၢဟဲဘၣ်နၤတက့ၢ်. အဃိဒီးတနံၤညါအံၤန့ၣ်န့ၣ် မ့ၢ်ပပျံၤ ပဘၣ်ယိၣ်တၢ် ထဲလဲၣ်ထဲလဲၣ်ပတသ့ၣ်ညါဘၣ်. ပှၤတဂၤဘၣ်တဂၤအိၣ်ဒီးအသးအတၢ်ကလုၢ်ဘၣ် ပတသ့ၣ်ညါဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကိးမုၢ်နံၤဒဲးန့ၣ် ပမ့ၢ်အိၣ်မူလၢ ယွၤအတၢ်ဂ့ၤတၢ်ဝါအတၢ်လၢတၢ်ပှဲၤပူၤအဃိန့ၣ်န့ၣ် ကစၢ်ယွၤကမၤထူၣ်ဖျဲးပှၤ, ကစၢ်ယွၤကမၤထူၣ်ဖျဲးပှၤဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤစ့ၢ်ကီးန့ၣ်လီၤ. တၢ်စံးတၢ်ကတိၤ မ့ၢ်ထီဃိဒီး ဝံသးစူၤလီၤ. တၢ်ကတိၤလၢခံကတၢၢ်တခါန့ၣ် အဝဲန့ၣ်တၢ်ဂ့ၢ်လၢခံကတၢၢ်တဘီန့ၣ်မ့ၢ်ဝဲဒၣ် ယွၤအကလုၢ်ကထါလီၤ. The word of God, the word of God. အဝဲန့ၣ်မ့ၢ်ယွၤအကလုၢ်ကထါလီၤ. တၢ်လၢကစၢ်ယွၤအကလုၢ်ကထါန့ၣ် ဟ့ၣ်ပှၤနီၢ်သးအတၢ်အိၣ်ဖျဲၣ်, တၢ်ကတိၤကယီၢ်တစဲး, ကစၢ်ယွၤအကလုၢ်ကထါန့ၣ်ဟ့ၣ်ပှၤနီၢ်သးအတၢ်အိၣ်ဖျဲၣ်, အဝဲန့ၣ်န့ၣ် နီၢ်သးအတၢ်အိၣ်ဖျဲၣ်, တနံၤန့ၣ်န့ၣ် ပှၤဒိးစူၢ်ဒိးဘျၢသး ကိးဂၤဒဲးန့ၣ် တမ့ၢ်ပှၤလၢ အိၣ်ဒီးနီၢ်သးတၢ်အိၣ်ဖျဲၣ်ဘၣ်. ပှၤလၢအစူၢ်က့ၤနာ်က့ၤ ဒိးစူၢ်ဒိးဘျၢသးကိးဂၤဒဲးန့ၣ် တအိၣ်ဒီးနီၢ်သးတၢ်အိၣ်ဖျဲၣ်ဘၣ်. ဘၣ်မနုၤအဃိလဲၣ်, ပှၤခရံာ်ဖိတနီၤနီၤန့ၣ် စးထီၣ်လၢအဒိးဘျၢထံဝံၤတုၤလၢအသံန့ၣ် တဖးလံာ်စီဆှံနီတဘျီ တဖးလံာ်စီဆှံနီတဘျီဘျီအိၣ်ဝဲ, အလံာ်စီဆှံဒၣ်လဲာ်တနီၤနီၤန့ၣ်တအိၣ်ဘၣ်, အိၣ်ဝဲဒၣ်. အဃိဒီး ယွၤအကလုၢ်ကထါအံၤန့ၣ် ကဟ့ၣ်အီၤနီၢ်သးတၢ်အိၣ်ဖျဲၣ်ဒ်လဲၣ်. အဝဲန့ၣ် ပှၤခရံာ်ဖိတနီၤနီၤန့ၣ် စးထီၣ်လၢအဒိးစူၢ်ဒိးဘျၢသးဝံၤ ဘါယွၤတဘျီအီၣ်ဘူၣ်တဘျီဝံၤဒီး တုၤလၢအသံန့ၣ် တတုၤဆူယွၤအတၢ်လုၢ်ဟံၣ်, တကနူၤကနၣ်တၢ်ဘူၣ်တၢ်ဘါဘၣ် အိၣ်ဝဲ. အဃိန့ၣ်န့ၣ် ယွၤအကလုၢ်ကထါန့ၣ်ဟ့ၣ်ပှၤနီၢ်သးတၢ်အိၣ်ဖျဲၣ်လီၤ. တနံၤညါအံၤန့ၣ်န့ၣ် ပှၤလၢအစံးဝဲဒၣ်လၢယနာ်ကစၢ်ယ့ၣ်ၡူးခရံာ် ယတိၢ်န့ၢ်တၢ်မၤလိာ်သ့ၣ်တဖၣ်န့ၣ် ပကဘၣ်အိၣ်မူလၢယွၤအကလုၢ်ကထါစ့ၢ်ကီးန့ၣ်လီၤ. ပကဘၣ်အိၣ်မူ တိၢ်န့ၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢအိၣ်ဖျဲၣ်ထီၣ်လၢ နီၢ်သးစ့ၢ်ကီးန့ၣ်လီၤ. အဃိဒီး မ့ၢ်မ့ၢ် ယွၤကလုၢ်ကထါန့ၣ်မ့ၢ်ဝဲနီၢ်သးအတၢ်ချံလၢအမဲထီၣ်လၢပသးပူၤစ့ၢ်ကီးလီၤ. နမ့ၢ်ဖှံလီၤယွၤကလုၢ်ကထါန့ၣ်, နမ့ၢ်ဖှံလီၤယွၤကလုၢ်ကထါလၢနပူၤန့ၣ် အိၣ်ဝဲဒၣ်ကမဲထီၣ်လၢနတၢ်အိၣ်မူပူၤလၢတနံၤဘၣ်တနံၤစ့ၢ်ကီးလီၤ. အဝဲန့ၣ်န့ၣ် မ့ၢ်နီၢ်သးအတၢ်ချံလၢအမဲထီၣ်လၢပပူၤလီၤ. အဃိဒီးကစၢ်ယွၤကလုၢ်ကထါဝဲန့ၣ်န့ၣ် နမ့ၢ်တကတိၤတၢ်ဒီးအီၤ, နမ့ၢ်တဖးအီၤ, နမ့ၢ်တတိၢ်န့ၢ်အီၤန့ၣ် အဝဲန့ၣ်န့ၣ် တညီဘၣ်, တညီဘၣ်. အဝဲန့ၣ်န့ၣ် နကမူအီၤလၢတနံၤတၢ်အိၣ်မူန့ၣ် တမ့ၢ်တၢ်ညီဘၣ်န့ၣ်လီၤ. ဒီးယွၤကလုၢ်ကထါန့ၣ်မ့ၢ်ဝဲဒၣ်မဲာ်ထံကလၤလၢပကထံၣ်လီၤက့ၤပသး, မ့ၢ်မဲာ်ထံကလၤလၢပကထံၣ်လီၤက့ၤပသး, နမ့ၢ်ဖးန့ၣ်နထံၣ်, နမ့ၢ်ဖးနထံၣ်, ပဝဲတနီၤနီၤပဖးလံာ်စီဆှံန့ၣ် ပထံၣ်ထဲ ပှၤတၢ်ဂံၢ်စၢ်ဘါစၢ်, ပှၤတနီၤနီၤန့ၣ် ဖးလံာ်စီဆှံန့ၣ် ဒ်သိးဒီးကန့ၢ်ကိးဝဲဒၣ်ပှၤအဂၤ လၢတသ့ၣ်ညါတၢ်ဒ်သိးအီၤသ့ၣ်တဖၣ်, တမ့ၢ်လၢဖးဝဲကနၢ်ပၢၢ်ဝဲဒီးကမၤစၢၤပှၤဂၤဘၣ်. ဟဲကီးမ့ၢ်ဘၣ်နၤလဲၣ်, ဝဲဒၣ် နနၢ်ပၢၢ်မလဲၣ်, အါတက့ၢ်တူတၢ်ကတိၤ, တမ့ၢ်ဘၣ်. အဃိဒီးတနံၤညါအံၤန့ၣ်န့ၣ် လံာ်စီဆှံယွၤကလုၢ်ကထါန့ၣ် တချုးလၢပဖး ပဘၣ်ဘါထုကဖၣ် ဃ့ယွၤတၢ်စီဆှံန့ၣ်လီၤ. ပပၢ်သရၣ်ဒိၣ် ကံဒဲးထီ အဝဲဒၣ်ဒ်လဲၤပူၤဟီၣ်ခိၣ်လံ, အဝဲန့ၣ်မ့ၢ်ဝဲဒၣ် ပစံးဘျုးသရၣ် လၢပအိၣ်နံၣ်ကၠိခါ ပမၤလိန့ၢ် မ့ၢ်ပှၤတဂၤလၢအတိၢ်ရူးလံာ်စီဆှံအဆၢသ့ၣ်တဖၣ်န့ၣ် အါမးစ့ၢ်ကီးလီၤ. အဝဲန့ၣ်န့ၣ် ပဘၣ်ရူး အဝဲဒၣ်မ့ၢ်သိၣ်လိ Bible study န့ၣ် ပဘၣ်ရူး လံာ်စီဆှံအဆၢသ့ၣ်တဖၣ်ဒီး အဃိန့ၣ်န့ၣ် တနံၤညါအံၤန့ၣ်န့ၣ် ယွၤကလုၢ်ကထါအံၤန့ၣ် အဝဲန့ၣ်န့ၣ်မ့ၢ်မဲာ်ထံကလၤလၢပဂီၢ် ပတၢ်ကီတၢ်ခဲ ပတၢ်တဂ့ၤတဝါ ပတၢ်စီဆှံသ့ၣ်တဖၣ်န့ၣ် ဒ်ပဖးယွၤကလုၢ်ကထါန့ၣ် ပကထံၣ်လီၤက့ၤဒီး ဖဲန့ၣ် ယွၤတၢ်စီဆှံကသိၣ်လိပှၤဒီး ပကဒိးန့ၢ်က့ၤ တၢ်အိၣ်မူအသီစ့ၢ်ကီးန့ၣ်လီၤ. အဝဲန့ၣ်န့ၣ် လၢအပူၤကွံာ်ဒ်န့ၣ်န့ၣ် ပဘူၣ်ထီၣ်ဘါယွၤလၢသရိာ်စိမိၤပူၤ ဘၣ်ဆၣ်တၢ်ဆၢကတီၢ်ခဲအံၤန့ၣ်န့ၣ် ပဘါယွၤတညီ ပဘါတညီ အဝဲန့ၣ်န့ၣ် အဃိန့ၣ်န့ၣ် ပကဘၣ်ဖးလံာ်စီဆှံလီၤ. ယဲယတၢ်အိၣ်ဖှိၣ်ဒ်န့ၣ်ခဲအံၤန့ၣ် ကိးမုၢ်နံၤဒဲး မုၢ်ထူၣ် 12 နၣ်ရံၣ်န့ၣ် ဟံၣ်ဖိဃီဖိဒိၣ်န့ၣ် အိၣ်ဒီးတၢ်ထုကဖၣ် အိၣ်ဘှံးနံၤန့ၣ် စးထီၣ်လၢဂီၤ 6 နၣ်ရံၣ် တုၤလၢဟါ 6 နၣ်ရံၣ်န့ၣ် တကရူၢ်န့ၣ် 1 နၣ်ရံၣ် တကရူၢ်န့ၣ် 1 နၣ်ရံၣ် အဝဲပအိၣ်ဒီးကရူၢ် 13 ကရူၢ် အဃိန့ၣ်န့ၣ် ပအိၣ်ဒီးတၢ်ထုကဖၣ် ပှၤတကရူၢ်န့ၣ် ထီၣ်တၢ်ထုကဖၣ် နွံဂၤ ဃိးဂၤ ဃုဂၤ နွံဂၤ အဝဲန့ၣ်ပမၤဒ်န့ၣ် ပမၤသ့ဒၣ်ထဲန့ၣ်လီၤ. အဃိဒီး တနံၤညါအံၤန့ၣ်န့ၣ် လၢတၢ်ကီတၢ်ခဲအဃိန့ၣ်န့ၣ် ပကဟဲဘါယွၤလၢသရိာ်စိမိၤတတုၤဘၣ်အဃိန့ၣ်န့ၣ် မ့ၢ်ပသးဟးဂီၤဧါ. အိးထီၣ်ယွၤကလုၢ်ကထါ ကတိၤတၢ်ဒီးကစၢ်ယွၤ လၢတၢ်ထုကဖၣ် ဒီးတနံၤညါရ့လိာ်ပသးဒ်အသိး ပကဟးမၤလၢာ်ပကျိၣ်ပစ့လၢတၢ်အဂၤ ပကတူၢ်လၢာ်ပကျိၣ်စ့တၢ်အဂၤလၢတၢ်ကလီကလီလၢ ကမၤဟးဂီၤပတၢ်အိၣ်မူန့ၣ် တနံၤညါန့ၣ်ဆ့ၣ်နီၤ ခဲအံၤန့ၣ်လၢ ပကတိၤသကိးတၢ်ဒ်အံၤ လၢတၢ်ဘူၣ်တၢ်ဘါ လၢတၢ်အဲၣ်တၢ်ကွံဒ်သိးအံၤ အဝဲန့ၣ်မ့ၢ်တၢ်ဆိၣ်ဂ့ၤလၢနၤယၤပဂီၢ်လီၤ. အဃိဒီး ပမ့ၢ်မၤလၢာ်ဘူၣ်လၢာ်စ့ ပမ့ၢ်မၤဘူၣ်တၢ်လၢခဲအံၤန့ၣ် ပမၤတၢ်ဘူၣ်တၢ်ဘါလၢ Zoom တၢ်အဲၣ်တၢ်ကွံဒ်သိးအံၤန့ၣ်န့ၣ် အဝဲန့ၣ်န့ၣ် ပကထံၣ်ဘၣ်လၢ ကဲထီၣ်တၢ်ဘျုးတၢ်ဖှိၣ်လၢနၤယၤပဂီၢ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် မ့ၢ်ယွၤကလုၢ်ကထါကသိၣ်လိပှၤန့ၣ်လီၤ. ဒီးအဂၤတမံၤတဲဒၣ် ယွၤကလုၢ်ကထါန့ၣ်မ့ၢ်တၢ်လၢအမၤကဆှီထီၣ်က့ၤပသး, အဝဲန့ၣ်န့ၣ် မၤကဆှီထီၣ်က့ၤပသး, အဝဲန့ၣ်န့ၣ် ပမ့ၢ်ဖးယွၤကလုၢ်ကထါန့ၣ် ကစၢ်ယွၤကလုၢ်ကထါန့ၣ် ကမၤကဆှီထီၣ်ပသးလီၤ. ပသးလၢ အိၣ်ဒီး တၢ်ကအုကစွါ, ထံၣ်ကမၤတၢ် ပာ်ဒ့ၣ်ပာ်ကမၣ်တၢ်, သူၣ်လီသးကွံတၢ်သ့ၣ်တဖၣ်န့ၣ် တုၤလၢပဖးယွၤကလုၢ်ကထါအါထီၣ်အါထီၣ်န့ၣ် ကစၢ်ယွၤကမၤကဆှီထီၣ်က့ၤအီၤန့ၣ်လီၤ. ဒီး ယွၤကလုၢ်ကထါန့ၣ်သိၣ်လိပှၤ လၢပကြၢးအိၣ်မူဒ်လဲၣ် ဒ်လဲၣ် လၢတနံၤဘၣ်တနံၤတၢ်အိၣ်မူအဃိန့ၣ်လီၤ. ပမ့ၢ်အဲၣ်ဒိးဘၣ်ဆိၣ်ဂ့ၤအဃိန့ၣ် ပကဘၣ်ပိာ်ဝဲဒၣ် ယွၤအတၢ်မၤလိာ်အကျဲလီၤ. ပမ့ၢ်အဲၣ်ဒိးဘၣ်ဆိၣ်ဂ့ၤ စံးထီၣ်ပတြၢၤ 1 သိၣ်လိပှၤဒ်လဲၣ်, လဲၤလၢပှၤတတီတလိၤကူၣ်တၢ်ဖီလာ်တၢ်ကူၣ်တဂ့ၤ, လဲၤလၢပမၤတၢ်ဒဲးဘးခဲက့ၤ, ဆၢထၢၣ်လၢပှၤဒုးဒဲးတၢ်လီၤဆံးလီၤ, နဘၣ်ဆိၣ်ဂ့ၤလီၤ. အဝဲန့ၣ် အဃိဒီးနမ့ၢ်အဲၣ်ဒိးဘၣ်ဆိၣ်ဂ့ၤအဃိန့ၣ်, ယွၤကလုၢ်ကထါသိၣ်လိနၤ, ပှၤလၢအပျံၤယွၤပိာ်ကျဲဘၣ်ဆိၣ်ဂ့ၤ, ပှၤလၢအဃုယွၤကထံၣ်န့ၢ်ယွၤ. အဃိန့ၣ် ယွၤကလုၢ်ကထါန့ၣ်သိၣ်လိနၤ, နမ့ၢ်အဲၣ်ဒိးဘၣ်ဆိၣ်ဂ့ၤအဃိန့ၣ် ဖးယွၤကလုၢ်ကထါ, ဖးယွၤကလုၢ်, နဖးကစၢ်ကလုၢ်ကထါမ့ၢ်တကဲဘၣ်အဃိဒီး နဘါထုကဖၣ်န့ၣ် တၢ်တစံးဆၢနၤ. ဒီးဖဲန့ၣ်န့ၣ် ပကဘၣ်မူထွဲမၤထွဲဝဲဒၣ်, ပကဘၣ်မူထွဲမၤထွဲလီၤ. ပှၤမူထွဲမၤထွဲ, ဖဲန့ၣ်ပကထံၣ်ဘၣ်လၢလံာ်စီဆှံပူၤန့ၣ် ပာ်ဖျါထီၣ်ဝဲဒၣ်လၢလံာ်ယိၤဟၣ်, 1 ယိၤဟၣ်ပူၤန့ၣ်, ဖဲန့ၣ်ပကထံၣ်ဘၣ်လၢလံာ် 1 ယိၤဟၣ်ပူၤန့ၣ် ပကထံၣ်ဘၣ်လၢ ပာ်ဖျါထီၣ်ဝဲဒၣ် ပှၤလၢအသ့ၣ်ညါမၤတၢ်ဂ့ၤဒီးတမၤဝဲန့ၣ် မ့ၢ်တၢ်ဒဲးဘးလၢအဂီၢ်, ဖဲန့ၣ်ပကထံၣ်ဘၣ်လၢမ့ၢ်တၢ်ဒဲးဘးလၢအဂီၢ်. အဃိဒီးတနံၤညါအံၤန့ၣ်န့ၣ် ကစၢ်ယွၤအကလုၢ်ကထါန့ၣ်သိၣ်လိပှၤ, ကစၢ်ယွၤအကလုၢ်ကထါန့ၣ်သိၣ်လိပှၤလၢ ပကမူ ဒီးပကမၤလၤကပီၤကစၢ်ယွၤ လၢပတၢ်အိၣ်မူအဂ့ၢ်န့ၣ် ကဲထီၣ်တၢ်ဆိၣ်ဂ့ၤဆိၣ်ဝါန့ၣ်အဂီၢ်လီၤ. အဃိဒီးတနံၤညါအံၤန့ၣ်န့ၣ် ပဝဲဒၣ်ပှၤစူၢ်က့ၤနာ်က့ၤဒီးပဘၣ်ဆိကမိၣ်, နအိၣ်မူလၢဟီၣ်ခိၣ်ချၢန့ၣ်လၢ နကဃုကျဲတမံၤလၢနကဘၣ်ဆိၣ်ဂ့ၤအဂီၢ်မ့ၢ်, နကအိၣ်မူလၢနကကဲထီၣ်တၢ်ဆိၣ်ဂ့ၤဆူပှၤဂၤလဲၣ်. အန့ၣ်မ့ၢ်တၢ်သံကွၢ်တခါ, နကအိၣ်မူလၢ ကစၢ်ယွၤကဘၣ်ဆိၣ်ဂ့ၤနၤ အလီၢ်မ့ၢ်, မ့တမ့ၢ်ဒီး နကအိၣ်မူလၢပှၤတဂၤလၢကကဲထီၣ်တၢ်ဆိၣ်ဂ့ၤဆိၣ်ဝါဆူပှၤဂၤ, အဝဲန့ၣ်န့ၣ် တၢ်ခံမံၤန့ၣ် မ့ၢ်တၢ်ဂ့ၤကိးမံၤဒဲး, အဃိဒီးအဝဲန့ၣ်န့ၣ် ပဘၣ်ဆိကမိၣ်အီၤစ့ၢ်ကီးန့ၣ်လီၤ. တနံၤညါအံၤန့ၣ်န့ၣ် ကစၢ်ယွၤကလုၢ်ကထါ, ကစၢ်ယွၤကလုၢ်ကထါန့ၣ်မ့ၢ် အဝဲန့ၣ်န့ၣ် တၢ်ဂ့ၤတၢ်ဝါလၢပဂီၢ်စ့ၢ်ကီးန့ၣ်လီၤ. အဃိဒီး ပကဘၣ်မူထွဲမၤထွဲ, ဘၣ်ပိာ်ထွဲဝဲဒၣ် ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. တၢ်ကတိၤလၢခံန့ၣ် လၢတၢ်ကီတၢ်ခဲအခါန့ၣ် ပကဘၣ်လဲၤတၢ်ဒီးကစၢ်ယွၤတၢ်ကူၣ်သ့လီၤ. ဆၢကတီၢ်ခဲအံၤ ဒီးဆၢကတီၢ်ခဲကိာ်လၢကဟဲအံၤ ပကဘၣ်လဲၤတၢ်ဒီးကစၢ်ယွၤအတၢ်ကူၣ်သ့န့ၣ်လီၤ. အဃိဒီးတနံၤညါအံၤ ဒ်ယတဲတ့ၢ်လၢထးအသိးန့ၣ် တနံၤညါအံၤ တၢ်ကီတၢ်ခဲလၢနကွၢ်ဆၢၣ်မဲာ် မ့ၢ်ဝဲဒၣ်ခဲမုၢ်ဆ့ၣ်တနံၤအတၢ်ကွၢ်ဆၢၣ်မဲာ်အခီၣ်တဃာ် အဃိဒီးနဘၣ်အိၣ်ဒီးယွၤအတၢ်ကူၣ်သ့န့ၣ်လီၤ. နဘၣ်လဲၤတၢ်ဒီးယွၤအတၢ်ကူၣ်သ့န့ၣ်လီၤ. အဃိဒီး နဘၣ်သ့ၣ်ညါလၢကစၢ်ယွၤတၢ်ဂ့ၤတၢ်ဝါန့ၣ်မ့ၢ်ဝဲဒၣ်တၢ်လၢတၢ်ပှဲၤလၢနဂီၢ်. တနံၤညါအံၤန့ၣ်န့ၣ် ယွၤအတၢ်ဂ့ၤတၢ်ဝါမ့မ့ၢ်တၢ်လၢတၢ်ပှဲၤလၢပဂီၢ်အဃိန့ၣ် ပကမၤနၢၤကွံာ်တၢ်ကအုကစွါတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လၢမုၢ်တနံၤအတၢ်လၢပှဲၤစ့ၢ်ကီးန့ၣ်လီၤ. ဒီးလၢခံကတၢၢ်န့ၣ် ပကဘၣ်မူထွဲမၤထွဲဝဲဒၣ် ယွၤအကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ်အံၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤ ပဝဲသရၣ်ဒိၣ်, ဒီးခရံာ်တၢ်အိၣ်ဖှိၣ်ဖိလံၤပၢၢ်ဘီၣ်ခဲလၢာ် ဒီးယွၤပှၤဂီၢ်မုၢ်လၢ ဟံးန့ၢ်တၢ်ဆၢကတီၢ်လၢမုၢ်ဂီၤနၣ်ရံၣ်အံၤ ကိးဒံနီၢ်ဂၤဒဲး, ဒီးဆီၣ်ထံသီအပှၤမၤသကိးတၢ်ကိးဂၤဒဲး, မ်ယွၤဆိၣ်ဂ့ၤသုတက့ၢ်. ဆၢဂ့ၤဆၢဝါက့ၤဖိလံၤပျဲၢ်ဘီၣ် ပှၤစူၢ်က့ၤနာ်က့ၤတၢ် ကိးဒံနီၢ်ဂၤဒဲး, မ်ယွၤတၢ်စိတၢ်ကမီၤ ယွၤတၢ်ဂ့ၤတၢ်ဝါ ယွၤအတၢ်ကူၣ်သ့ မူဝဲဒၣ်လၢသုတၢ်အိၣ်မူပူၤ, တုၤဆူညါတုၤလၢတၢ်လၢတၢ်ပှဲၤတက့ၢ်န့ၣ်မ့ၢ်တၢ်ဂံၢ်ဘါ, ဆၢဂ့ၤဆၢဝါ စံးဘျုးက့ၤလၢခံကတၢၢ်န့ၣ်လီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.